ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤကိးဂၤဒဲးလီၤ. တဂီၤညါအံၤ တဲစဲးဖိဒီးနီၤ, မဟါဒုးတဲပၠးဝဲစဲးဖိလံ, တဂီၤညါဒီးကယါလီၤဝဲတစဲးဖိဒီး တၢ်ကစီၣ်ဒုးလီၤတိၢ်လီၤဆီတအိၣ်ဘၣ်, ဝဲဒၣ်လၢပထံၣ်ဘၣ်လၢ ပဖု အဝဲဒၣ်လၢ Boosty မ့ၢ်နီၤ, Boosty န့ၣ် အဝဲလဲၤအိၣ်ဖှိၣ်ဒီးပယီၤ, လဲၤအိၣ်ဖှိၣ်ဒီး အဝဲမ့ၢ်အီၤလဲၣ်မ့ၢ်နီၤ, အဃိန့ၣ် ဒီး မ့ၢ်ဘၣ်လဲၤမ့ၢ်ထံၣ်ဘၣ်မ့ၢ်အီၤလဲၣ်န့ၣ် ယသးခုဒီးဃီမ့ၢ်နီၤ, တၢ်လၢမ့ၢ်အီၤလဲၣ်န့ၣ် နကလဲၤထံၣ်ဘၣ်အီၤ နကဖီၣ်ဘၣ်အစုန့ၣ် မ့ၢ်တၢ်လၢအညီဘၣ်. အခါအံၤ ပမ့ၢ်ကွၢ်လၢ သုးခိၣ်ဆံၣ်သူး သုးခိၣ်မီၢ်သိးန့ၣ် အကလဲၤထံၣ်ဘၣ်ဒီးမ့ၢ်အီၤလဲၣ်န့ၣ် ထံၣ်ဘၣ်နီတဘျီဒံးဘၣ်. အဝဲ အိၣ်လၢတၢ်ဖီလာ်မး တၢ်ဒ်န့ၣ် အကဲဝဲဒၣ် ပယီၤအသုးလီၤမး. သုးခိၣ်ဆံၣ်သူးဒီး အဝဲ မီၢ်သိးန့ၣ် အကဲပယီၤအသုးအဃိန့ၣ် အကလဲၤထံၣ်ဘၣ်မ့ၢ်အီၤလဲၣ်န့ၣ်တညီဘၣ်. အဝဲပတီၢ်ဖုၣ်ကဲး အခါန့ၣ်လၢ DKBA ကၠိပျုၢ်တၢ်မၤဒီး PC မတၤဒၣ်န့ၣ် လဲၤထံၣ်ဘၣ်မ့ၢ်အီၤလဲၣ်သ့, အဝဲဒၣ်ဟီ အဝဲကဲသုးခိၣ်ကျၢၢ်အဃိန့ၣ်ဒီး ဆၢကတီၢ်ခဲအံၤန့ၣ် ပှၤလၢအမၤကိၢ်ထီၣ်ထံကီၢ်န့ၣ် မ့ၢ်ဝဲပှၤသၢဖုပှၤသၢကလုာ်လၢ ပှၤကီၢ်ချၢ, ပှၤကီၢ်ချၢတနီၤနီၤလီၤနီၤ, ခဲလၢာ်တမ့ၢ်ဘၣ်လၢ အဝဲမၢပှၤခးကၠိခးစဲးတၢ်တဖၣ်န့ၣ်, တၢ်န့ၣ်ပှၤကီၢ်ချၢတၢ်တဒူၣ်န့ၣ်အီၤ တမ့ၢ်လၢတခဲလၢာ်ဘၣ်. မ့ၢ်တဲထဲပှၤကီၢ်ချၢလဲၤလဲၤဝဲဒုဒီး တပ့ၢ်ဘၣ်နီၤ, တခါဒီးမ့ၢ်အီၤလဲၣ်တဂၤ, မ့ၢ်အီၤလဲၣ်တဂၤ ဒီးအစၢ်စုကံတဂၤ, တၢ်တဖုန့ၣ် တၢ်ခံဖုဒီးကီၢ်ချၢတဖု, သၢဖုန့ၣ်လီၤ. ဒ်သိး နိုင်ငံတော်ဆူပူမှု တဲဝဲဒၣ် ဒ်သိးထံကီၢ်ကကိၢ်ထီၣ်အဂီၢ်မး. အဝဲ PC မ့ၢ်လဲၤလၢအအိၣ်န့ၣ် အဝဲလဲၤဟ့ၣ်လီၤဝဲဒၣ်လဲၤစ့တဘိ, အအံၤ က့ၤလၢနလီၢ်န့ၣ် က့ၤအိၣ်ဃူအိၣ်ဖိးဖဲန့ၣ် က့ၤထ့ဆိးဃာ်တၢ်လီၢ်ဖဲန့ၣ် ပှၤသုတခးတၢ်တဂ့ၤ အိၣ်ဃူဒိဃဲကလာ်, ပှၤလၢကခူၣ်တၢ်ခးတၢ်ရၢၢ်န့ၣ် အဝဲပံးဃာ်စၢၤယၤန့ၣ်, အန့ၣ်အဝဲ မ့ၢ်အီၤလဲၣ်န့ၣ် အဝဲမၤဃာ်ဝဲကန့ၣ်, အဝဲ Boosty မ့ၢ်လဲၤဒီးမၤကန့ၣ်လီၤ. က့ၤတုၤဖဲန့ၣ် ပှၤမ့ၢ်ခူၣ်တၢ်ခးတၢ်န့ၣ် ကွၢ်စၢၤမၤစၢၤဒီးခးဖျိးစၢၤဝံၤ, အဃိန့ၣ် အဝဲမ့ၢ်အီၤလဲၣ်န့ၣ် ဟ့ၣ်လီၤဝဲလဲၤစ့တဘိ, အဝဲဟ့ၣ်ဝဲဒၣ်ကန့ၣ်အဃိန့ၣ်, အန့ၣ်မ့ၢ်အီၤလဲၣ်န့ၣ် မ့ၢ်ဝဲပှၤမၤကိၢ်ထီၣ်တၢ်ဖိတဂၤ လၢန့ၣ်ကီၢ်ကရၢလီၤဖးတဖၣ်န့ၣ် အဝဲဒၣ်ကဘၣ်မၤကိၢ်ထီၣ် အဝဲဟ့ၣ်ဝဲဒၣ်မ့ၢ်အီၤလဲၣ်မၢမၤကိၢ်ထီၣ်တၢ်, လၢအကီၢ်ချၢတဖၣ်အံၤ ဒ်သိးပကခးတၢ်အဂီၢ်န့ၣ် ဟ့ၣ်ကိၢ်စူၣ်ထီၣ်မ့ၣ်အူခံ ဒ်သိးကကိၢ်ထီၣ်, ဒီးအီစၢ်စုကံတဂၤန့ၣ် အတၢ်ကမၣ်အိၣ်ဝဲဒၣ်တခါလၢတဲဝဲ ဖဲပှၤဆူမဲာ်ဟါန့ၣ်နီၤ, ပှၤဆူမဲာ်ဟါန့ၣ်န့ၣ် လၢ အဝဲဒၣ်န့ၣ် လီၤဂာ်ဒ်သိးမၤကိၢ်ထီၣ်မ့ၣ်အူက့ၤ, အဝဲ အလဲၤစွဲမဲန့ၣ် အကစၢ်စံၣ်လီၤလၢကစၢ်ဝဲန့ၣ် corona ဆၢကတီၢ်စံၣ်လီၤလၢကစၢ်လၢပှၤကညီဒီဒူၣ်ဒီထၢ, ပှၤတဲအီၤဟးတဂ့ၤတဟး, အဃိန့ၣ် အီစၢ်စုကံန့ၣ်န့ၣ် ပှၤစဲးအီၤလၢထါလံ, ပှၤစဲးအီၤလံန့ၣ် တလိၣ်စံၣ်လီၤဘၣ် အိၣ်လၢကစၢ်လီၢ်သ့လီၤ. မ့ၢ်ဧါ, လၢန့ၣ်အမဲာ်ညါန့ၣ် လၢအီစၢ်စုကံအကျါန့ၣ် ဒ်သိးပှၤကန့ၢ်မဲအဂီၢ်န့ၣ် အဝဲဒၣ် ဟ့ၣ်ကျိၣ်ဟ့ၣ်စ့တစဲးတမှဲၤန့ၣ်အိၣ်, တဲသုလၢပှၤန့ၢ်ဘၣ်ကျိၣ်န့ၢ်ဘၣ်စ့န့ၣ်အိၣ်မး, အဝဲန့ၣ် အိၣ်လီၤခဲန့ၣ် တလိၣ်ဟ့ၣ်စ့ဘၣ်န့ၣ်နၢၤလံ, အီစၢ်စုကံန့ၣ် တလိၣ်လၢဟ့ၣ်စ့ဘၣ်န့ၣ်နၢၤလံ ပသ့ၣ်ညါတဂီၢ်, လၢဟ့ၣ်ကျိၣ်ဟ့ၣ်စ့န့ၣ် ဖျါတစဲးမှဲၤ, အဝဲန့ၣ်တဲပၠးသုကန့ၣ် အဃိန့ၣ် မ့ၢ်ဝဲဒၣ် အီစၢ်စုကံန့ၣ် မ့ၢ်ဝဲပှၤမၤကိၢ်ထီၣ်ထံကီၢ်မး, နီၢ်နီၢ်န့ၣ် အမၤတၢ်န့ၣ်ဘၣ်မး, ဘၣ်နာ်က့န့ၣ် နမ့ၢ်ကွၢ်တပၤပၤန့ၣ် ဒ်သိးပှၤမၤကိၢ်ထီၣ်ထံကီၢ်တမံၤ, ဒ်သိး မ့ၢ်အီၤလဲၣ်ဒီးအီစၢ်စုကံဒီးပှၤကီၢ်ချၢတနီၤ အဃိဒီးအခါခါအံၤန့ၣ် အဲၣ်ဒိးတဲ ဒ်သိးဒီးပှၤကညီဖိတဖၣ် အိၣ်ဒီးတၢ်ဒုးတၢ်ယၤကျိကျိကျဲးကျဲးမ့ၢ်ဧါ, ကျိကျိကျဲးကျဲး တဖၣ်အံၤန့ၣ် နီၢ်နီၢ်န့ၣ် မ့ၢ်လၢ BGF တဖၣ်န့ၣ် ပှၤမၤန့ၢ်တၢ်လၢ BGF အဂီၢ်, ဒ်သိးပှၤသုတလဲၤဆှၢလၢတၢ်ဒုးတၢ်ယၤ လၢဒိၣ်ဒိၣ်ထီထီလၢကဆ့ကီၢ်မတၤကီၢ်တဂ့ၤန့ၣ်, ပဝဲကညီဖိသ့ၣ်တဖၣ် ပဒုးအိၣ်ထီၣ်တၢ်ဒုးတစဲးမှဲၤ ဝဲသ့ၣ်အီၤန့ၣ် ပှၤမ့ၢ်တဲအီၤလဲၤလၢန့ၣ်လၢအံၤန့ၣ် တလဲၤဒံးဘၣ်, တၢ်မၤတဝံၤဒံးဘၣ်, ကန့ၣ် တမ့ၢ်ဧါ. အဃိန့ၣ် လၢပယီၤနာ်က့ကန့ၣ်လီၤ. ကညီဒီကလုာ်န့ၣ် မၤန့ၢ်တၢ်လၢပယီၤအဂီၢ်, ပဘၣ်ခးလိာ်သးဒီးပယီၤ, ဒ်သိးပယီၤန့ၣ် ပှၤကကိးလၢထံဂုၤကီၢ်ဂၤ လဲၤမၤစၢၤတၢ်လၢထံဂုၤကီၢ်ဂၤကန့ၣ်န့ၣ်, ပယီၤတဲဝဲလဲၤတသ့ဒံးဘၣ်, လဲၤတချုးဒံးဘၣ်, မ့ၢ်ဧါ, လဲၤတချုးဒံးဘၣ်အဃိန့ၣ်, ဖဲယထံလီၢ်ကီၢ်ပူၤ တဃူတဖိးတဝီန့ၣ် ယလဲၤတသ့ဒံးဘၣ် တဲဝဲန့ၣ်. အဃိန့ၣ် ပယီၤန့ၣ် အဘၣ်သးလဲၤဒုးစၢၤတၢ်လၢထံချၢကီၢ်ချၢဘၣ်အဃိန့ၣ် အမၤထီၣ်တၢ်ဒုးတၢ်ယၤလၢကီၢ်ပူၤတစဲးတမှဲၤယါလီၤ. အဃိန့ၣ် အခါယအဲၣ်တဲသုလၢ တဲကသူတၢ်လၢအဖျိဖျါ ပှၤကဟဲထီၣ်လၢကီၢ်ချၢအံၤန့ၣ်, တၢ်ကတိၤလဲၤဆူညါကဲဝံသးစူၤ, ပှၤကဟဲထီၣ်လၢကီၢ်ချၢန့ၣ် ကီၢ်သူလ့ၤန့ၣ် စဲမံၤ, ခီတဂၤန့ၣ် ပှၤတြီဃာ်ဝဲ, ပှၤတြီဃာ်တၢ်တဂၤန့ၣ် မတဂၤလဲၣ်ဒီး ယတတဲသုဘၣ်. ဘၣ်ဆၣ်ဒီး ကီၤလၤဝါကကိးဝဲဒၣ်ကီၢ်ချၢဘျီန့ၣ် ကီၢ်သူလ့ၤန့ၣ်တြီဃာ်ဘျီဒီး လၢခံဖဲ 2004 ဃၣ်ဃၣ်န့ၣ် ကီၤလၤဝါတဲအီၤလံမး ပှၤကညီဖိတဖၣ်အံၤ နကလုၢ်အီၣ်ကကဲဧါန့ၣ်, နလုၢ်အီၣ်သ့ဧါကကဲဧါန့ၣ်, ဖဲန့ၣ်ဒီး ကညီဒီကလုာ်န့ၣ် ဘၣ်စဲးလီၤမံၤ, စဲးလီၤမံၤလၢ ပျဲလဲၤလံမးယဲန့ၣ်, ခီပညီန့ၣ် ပဟဲထီၣ်လၢကီၢ်ချၢအံၤန့ၣ် လၢကညီဒီကလုာ်အဃိဧါ, ကီၤလၤဝါအဃိဧါ မတၤဒုအဃိလဲၣ်. ခီပညီန့ၣ် ပမ့ၢ်တဲလၢကညီဒီကလုာ်န့ၣ်သ့, အဝဲစဲးလီၤမံၤအဃိ ပဟဲဘၣ်. မ့တမ့ၢ်အီၤန့ၣ် အဝဲအကျဲကတၢၢ်ဟုသးလၢာ်လံဒီး ပှၤတဲအီၤလၢနဖိနလံၤဘၣ် နလုၢ်အီၣ်ကကဲဧါမး, အဝဲဒၣ်ဖီၣ်ဃာ်ဝဲတသ့လၢၤဘၣ်, ဖီၣ်ဃာ်ဝဲတနံၣ်တကဲ, ဖီၣ်ဃာ်ဝဲတကျၢၤလၢၤဘၣ်အဃိန့ၣ် ပျၢ်ဝဲလီၤဒီး အဖီၣ်ဃာ်ဝဲမ့ၢ်သ့န့ၣ် အဝဲတပျၢ်ဝဲဒံးဘၣ်, ဖီၣ်ဃာ်ဝဲတသ့ဘၣ်မးပျၢ်ဝဲ. အဃိန့ၣ် ပတဲလၢကညီဒီကလုာ်န့ၣ် အဝဲဒၣ်အဲၣ်ပှၤဒီးဆှၢပှၤဒုးမ့ၢ်ကမ့ၢ်ဒံးဧါ, အန့ၣ်သုဆိကမိၣ်မး ပၢၤဃာ်တသ့လၢၤဘၣ်မးပျၢ်ဝဲလီၤ. နပှၤကညီတဖၣ်အံၤန့ၣ် ပှၤမ့ၢ်ပျၢ်, အဝဲဒၣ် ပျၢ်ထီၣ်ဘျီန့ၣ်နီၤ ခိၣ်နၢ်သ့ၣ်တဖၣ်ဒွးဒၣ်လံ ပှၤကညီတဖၣ်အံၤ ပှၤမ့ၢ်ပျၢ်ထီၣ်လီၤန့ၣ် ကသ့ထီၣ်ကဘၣ်ထီၣ်, ကသ့ထီၣ်ကဘၣ်ထီၣ်အဃိန့ၣ် ကအိၣ်လၢကီၢ်ချၢကဆိၣ်လီၤကဒါကတၢၢ်အဃိန့ၣ် ပှၤပျၢ်ထီၣ်တမုာ်ဘၣ် အပိၢ်စၢ်ကန့ၣ်လီၤ. ခိၣ်နၢ်တဖၣ်န့ၣ်တၢ် အကစၢ်ဒီးလီၤဒိသံလံ, ပာ်ပှၤလၢဒုက္ခသည်ပူၤဒီးပှၤလီၤဒိသံ, အကအဲၣ်ဒိးဝဲလၢပှၤကညီဒီတကလုာ်န့ၣ် လီၤဒိသံဝံၤခဲလၢာ်လီၤ. လီၤဒိသံဝံၤခဲလၢာ်အဃိန့ၣ် ကီၤလၤဝါဒိၣ်လၢမ့ၢ်နလုၢ်အီၣ်ကပှဲၤန့ၣ်ဒီး ခိၣ်နၢ်တဖၣ်ဒီးတယာ်ခိၣ်တဘၣ်ပျၢ်ပှၤကညီလီၤ. လၢခံကတၢၢ်မးလီၤ. တုၤလၢကီၢ်ချၢကဘျီလၢ မၤတၢ်သ့အီၣ်ထီၣ်သ့ဘျီဒီး အဖိဘၣ်ဒီးအပိာ်ကျိ ဘၣ်သးအီၣ်ဝဲဒၣ်အဘျုးအဖှိၣ်က့ၤ, တဲလီၤပျးသုလံအီၤ လီၤတံၢ်လီၤဆဲးလီၤဝဲန့ၣ်, ဘၣ်သးအီၣ်ဝဲဘျုးဖှိၣ်က့ၤ တပတီၢ်, ခံပတီၢ်လၢသၢပတီၢ်ပတီၢ်, သၢခါတခါန့ၣ်နီၤ, အခါအံၤန့ၣ် ပကတဲလီၤ ပှၤလၢအတဲလီၤတၢ်ကစီၣ်ကိးဂၤဒဲး, တဲလီၤတၢ်ကိးမံၤဒဲး, တုၤလၢတဲလီၤလံလီၤန့ၣ်, တဲလီၤလၢမ့ၢ်မ့ၢ်တီတီဘူၣ်ဘူၣ်, ပှၤမ့ၢ်ဟံးန့ၢ် ပတၢ်ကစီၣ်ပှၤကပာ်ထီၣ်ဖဲလဲၣ် ပကပာ်မၤဘၣ် မ့ၢ်ဧါ, တၢ်နပာ်ထီၣ်ဝံၤလံ, ပှၤပာ်ထီၣ်မ့ၢ်ဝံၤဒီး မၢပှၤထုးလီၤကွံာ်ဒီး တယာ်တဘၣ်က့ၤဘၣ်, မ့ၢ်ဧါ. တုၤလၢပတဲလီၤလံဒီး မ့ၢ်ဂ့ၤမးတဲလီၤ, မ့ၢ်တဂ့ၤဘၣ်န့ၣ် တဲလီၤတဂ့ၤ, တဲလီၤတဂ့ၤ. ပှၤလၢအပာ်ထီၣ်တၢ်လၢ YouTube ပူၤမတၤဒီး ကလဲၤပာ်ထီၣ်ဒၣ်ဝဲ, မ့ၢ်ဧါ, ပာ်ထီၣ်ဒၣ်ဝဲ, ပာ်ထီၣ်မ့ၢ်ဝံၤန့ၣ် နမ့ၢ်တစဲးဒီး န report ဘျီ နမၢထုးလီၤဝံၤန့ၣ်ဝံၤလီၤ, မ့ၢ်ဧါ. တၢ်လၢပတဲလီၤလံဘျီန့ၣ် ကဘၣ်မ့ၢ်လၢအမ့ၢ်အတီလၢအဘၣ်မး တဲမ့ၢ်တမ့ၢ်ဘၣ်န့ၣ် တဲတဂ့ၤန့ၣ်ဝံၤလီၤ, မ့ၢ်ဧါ. အဃိန့ၣ်ဒီး ခဲအံၤန့ၣ် အဝဲန့ၣ်တခါ လၢသီတခါကဒီး ခဲအံၤန့ၣ် ပှၤလၢအဟဲကဲသုးလၢကီၢ်သူလ့ၤနီၤ လၢညါခါန့ၣ် ကျိအိၣ်ဒီဒူၣ်လီၤ. လၢ 1900 န့ၣ် ကျိအိၣ်ဒီဒူၣ် ပှၤဖီၣ်ကျိတအိၣ်ဘၣ်, ပှၤဖီၣ်ကျိတအိၣ်အါဘၣ်. အခါအံၤန့ၣ် ပှၤဟဲကဲသုးဒီဒူၣ်ဒီထၢလီၤ လၢကျိတယၢဘၣ်ခဲနီၤ ကျိတယၢလၢၤဘၣ်န့ၣ် တအဲၣ်ဒိးတဲဒ်လဲၣ်. လၢ BGF အကျါန့ၣ် ပှၤဟဲဒီဒူၣ်လၢ BGF PC အကျါ DKBA အကျါ မတၤဒုအကျါ လၢကညီဒီကလုာ်အကျါ ပှၤဟဲကဲသုးဒီဒူၣ်လီၤ ကျိတယၢလၢၤဘၣ်. ဘၣ်မနုၤအဃိလဲၣ် သ့ၣ်ညါဝဲလၢပှၤကဲသုးန့ၣ် ပှၤကဲသုးန့ၣ် အီၣ်ဘၣ်မ့ၤမး, အီၣ်ဘၣ်မ့ၤဒ်လဲၣ် ခဲအံၤ ပှၤဆှၢပၠးန့ၢ်ယၤ ခဲအံၤန့ၣ် မးမးမ့ၢ်ညၣ်ဒၢဧါ တၢ်ဒုးအီၣ်ဘၣ်မးမးလီၤမး, ပှၤသုးဖိအီၣ်ဘၣ်လီၤ. မ့မ့ၢ်လၢညါခါဒီး လၢဖုဘိၣ်မၠးစိၤဒီး တအီၣ်ဘၣ်ဘၣ် မိၢ်သၣ် မိၢ်လဲၤအူ ဒီးညၣ်အုၣ်န့ၣ်လီၤ. တအီၣ်ဘၣ်တၢ်လီၤတံၢ်ဘၣ်ခါဒီး အဃိန့ၣ် ပှၤလၢအဖီၣ်စုကဝဲၤန့ၣ် အအီၣ်ဘၣ်ဆၣ်မးအဃိန့ၣ် ပှၤဖီၣ်စုကဝဲၤအိၣ်ထီၣ်လံ ဒီးကျိတယၢလၢၤဘၣ်. အခါန့ၣ်ကွၢ်မး အခါပယၢၤထီၣ်ကဒါက့ၤလၢ ပှၤမၤအီၣ်ဆၣ်လၢပှၤဖီၣ်စုကဝဲၤ နိုင်ငံရေး မး, ပှၤမၤထံရူၢ်ကီၢ်သဲးဒီးနီၤ တၢ်ပှၤဖီၣ်စုကဝဲၤန့ၣ် ကမၤန့ၢ်ထံမၤန့ၢ်ကီၢ်ဒီး ကၢ်သိးမ့ၢ်အီၣ်လဲၣ်န့ၣ်မး မ့ၢ်အီၣ်လဲၣ်န့ၣ် အီၣ်ဘၣ်လံနထံဧါ, မ့ၢ်အီၣ်လဲၣ်န့ၣ်အီၣ်ဘၣ် အစ့အိၣ်နထံဧါနီၤ အံၤဖုမူတူစ့ဖိ ဖုကၠီနံၤ သုးခိၣ်ဆံၣ်သူမီၤသိး ပှၤလၢအဖီၣ်စုကဝဲၤသ့ၣ်တဖၣ်န့ၣ် အီၣ်ဘၣ်လီၤနထံဧါ. အဃိန့ၣ်ဒီး အခါန့ၣ် ပှၤဟဲဖီၣ်စုကဝဲၤအါထီၣ်လံ, လၢကရၢလီၤဖးကျါန့ၣ် အိၣ်ဒီဒူၣ်လီၤ, လၢကျိတယၢလၢၤဘၣ်. အဝဲန့ၣ် ယဲယသးခု, ယသးခုဒ်လဲၣ် ကညီဒီကလုာ် ဒီးလၢကၠိပျုၢ်တၢ်မနုၤခဲလၢာ် ယသးခုခဲလၢာ်လီၤ. ကဘၣ်အိၣ်ထီၣ်ဝဲကွဲးကွဲးယၤန့ၣ်, ယကဲကီၢ်သူလ့ၤတဖုလီၤမ့ၢ်ဧါ, ယဖိပှဲၤအံၤညါ ယကဘၣ်ဒုးအီၣ်လီၤကိၢ်ဂၤဘၣ်ဂၤဘၣ်ဂၤဘၣ်ယၤန့ၣ်, ယမၤတပ့ၢ်ဘၣ်. ယကဲကီၢ်သူလ့ၤအီၤကဲ, ယဖိအိၣ်ပုၢ်ဂၤညါ ယကနုာ်အီၣ် ယတဒုးအီၣ်ကဲလၢၤဘၣ် ယဖိဘၣ်န့ၣ်, ယကဘၣ်မၢဒီးအပုၢ်အဝဲၢ်အကၠီ မ့ၢ်ဧါ, ကၢ်သိး PC, DKBA, BGF တၢ်ဒူၣ်န့ၣ်, အဝဲန့ၣ်အကၠီသ့ၣ်တဖၣ်, ယဖိယလံၤလၢအဒိၣ်တဖၣ်အံၤ, သုပုၢ်သုဝဲၢ်သ့ၣ်တဖၣ်န့ၣ် သုကဘၣ်ဒုးအီၣ်က့ၤအကိၣ်ယ့ၤ, ယဒုးအီၣ်ကိၣ်တနၢၤလၢၤဘၣ်. အဃိန့ၣ် ပှၤလၢကီၢ်ချၢဃုအီၣ်တမျိုးမ့ၢ်ဧါ, ပှၤကီၢ်ချၢန့ၣ်ဃုအီၣ်တမျိုး, ပှၤဘီကီးန့ၣ်မျိုး, ဒုက္ခသည်န့ၣ်ဃုအီၣ်တမျိုး, လၢပှၤဖီၣ်စုကဝဲၤတကရၢကရၢတဖၣ်န့ၣ် ဟးဃုအီၣ်ဝဲဂၤမျိုးဂၤမျိုးယါန့ၣ် ပဘၣ်ထံၣ်တၢ်ဂ့ၤကကန့ၣ် မ့ၢ်ဧါ. အခဲအံၤ ပှၤတဲဝဲဒၣ်လၢမတၤလီၤ, ပှၤလဲၤအိၣ်ဖှိၣ်ဒီးဖုမူတူၢ် လဲၤအိၣ်ဖှိၣ်ဒီးပယီၤယသးခု, လဲၤအိၣ်ဖှိၣ်လၢပယီၤဒီး မ့ၢ်အကမၤသးဒ်လဲၣ်, အအံၤဖုမိၤၡ့ဧါ, လၢညါလဲၤက့ၤပှၤလဲၤဒီး လဲၤဝံၤဟးက့ၤ, မ့ၢ်ဧါ, လဲၤဝံၤဟးက့ၤဒီးဟးက့ၤကၠီလၢ က့တဘိဧါ မတၤဒီးအီၣ်ဝဲဝံၤဘှီကန့ၣ်, တမ့ၢ်ဧါ, ဒီးမၤကန့ၣ် ခးကန့ၣ် ခးလိာ်သးကန့ၣ်, ဒီးလၢ ပှၤလၢကီၢ်ပူၤတဖၣ်န့ၣ်ဟီဒီးခးလိာ်သး, မ့ၢ်တ့ထီၣ်ဟံၣ်ချုးဧါတချုးဧါသ့ၣ်ညါ, မ့ၢ်လၢပှၤကီၢ်ချၢတဖၣ်ဒီး အိၣ်ခိးနၢ်လၢပှၤမ့ၢ်ခးတၢ်ဒီး ကဆှၢလီၤစ့လီၤ, ပှၤမ့ၢ်ခးတၢ်ဒီးဆှၢလီၤစ့ဒီး ပစ့န့ၣ်ကလၢာ်လီၤမး, ဆှၢလီၤ, ဆှၢလီၤမးလီၤ. ပှၤမ့ၢ်ခးတၢ်န့ၣ် ဘၣ်လီၤလၢန့ၣ်ဟီဒီးမ့ၢ်ခးတခးသ့ၣ်ညါ, မၤပိၢ်ကရီတၢ်တထံၣ်ကထံၣ်ဒီးခးလံ, ဆှၢလီၤ, လၢအီၤကဘၣ်လၢာ်လီၤ. လၢန့ၣ်ဟီဒီးအဝဲသ့ၣ်ဟီဒီး တၢ်အီၣ်တၢ်အီဒီးနးယံၤမ့ၢ်ဧါ, တၢ်အီၣ်တၢ်အီနးဝဲ, တလါန့ၣ် dollar ယဲၢ်ပီၢ်မး, ပှၤသုးဖိဖၣ်န့ၣ်တန့ၢ်ဘၣ်ဘၣ်, တလါယဲၢ်ပီၢ် တ dollar န့ၣ်တန့ၢ်ဘၣ်ဘၣ်, ဒီးဘၣ်မၤအီၣ်ဝဲပဲကျီဘုခ့ကျီဘၣ်န့ၣ် တနံၣ်တနံၣ်န့ၣ်ဖးနးညါ, ပှၤအိၣ်လၢကီၢ်ချၢသ့ၣ်တဖၣ်လၢအလါလီၤဒီး ပမ့ၢ်တဲလၢတၢ်တဲလၢမၤတလါအီၣ်တနံၣ်မးဘူၣ်ကသ့ဘၣ်ဒီး, တဲလၢတၢ်မၤတလါန့ၣ်, မၤဒီတလါန့ၣ် မၤလၢတဲာ်တဲာ်န့ၣ်, နမၤလၢတဲာ်တဲာ်ဝံၤန့ၣ် စ့တလါန့ၣ် နဖုအီၣ်ဟုသးန့ၣ် တနံၣ်နအီၣ်တလၢာ်ဘၣ်, တဲသုထဲန့ၣ်ညါ. အဃိန့ၣ်ဒီး ခဲလၢပှၤလၢကီၢ်ပူၤတဖၣ်န့ၣ် မၤတလါအီၣ်တနံၣ်တန့ၢ်ဘၣ်. အဃိန့ၣ်ဒီး တနီၤနီၤတကူၣ်အီၣ်ဝဲဆၣ် လၢဘၣ်ခးပိၢ်ကျိတထံၣ်တထံၣ်ဒီး ဒ်သိးကအီၣ်ဘၣ်မ့ၤဒီးမၤပိၢ်ထီၣ်ကျိယါန့ၣ်အိၣ်က့လီၤမ့ၢ်နီၤ. အဃိန့ၣ် တဲပၠးသုကန့ၣ်, နာ်က့တဲဒၣ်ကဆူးကဆါဖုတစဲးဖိဧါ. ယဲယထံၣ်လၢ ပကညီဖိကိးဖုကိးရၢဒဲးန့ၣ် အဝဲမၤတၢ်လၢအဂ့ၤကတၢၢ်ခဲလၢာ်လီၤ. အခဲအိၣ်ဒၣ်လၢ ပဖိပလံၤလၢဟဲကဲသုးကိးမံၤဒဲး, မ့ၢ်ဧါ, ဟဲကဲသုးကိးမံၤဒဲး, ပှၤလၢအသံတဖၣ်ဒီးကသံဝဲလီၤ, ပှၤလၢအမူတဖၣ်ဒီး ကအီၣ်ဘၣ်ဝဲလီၤမး, ပှၤလၢအမူတဖၣ်ဒီးကအီၣ်ဘၣ်ဝဲန့ၣ် ကဲသိး သုတယၤဘၣ်ဒီး, တမ့ၢ်ဧါ ခဲအံၤ နဖုကၠီၤနံၤဒီး အဝဲ ကးအိၣ်ယံၤဒ်န့ၣ်နီၤ, ကယဲၢ်မ့ၢ်ပှၤဖီၣ်စုကဝဲၤန့ၣ် အိၣ်မးမးလီၤ ခဲအံၤ တမ့ၢ်တထံၣ်အီၤ, အခဲအံၤန့ၣ် နီၢ်နီၢ်န့ၣ် ပှၤလၢအဖီၣ်စုကဝဲၤခိၣ်နၢ်ဒိၣ်တဖၣ်န့ၣ် ဘၣ်ဖီၣ်စၢလီၤစဲးခဲလၢာ် နမ့ၢ်အီၤလဲၤခဲလၢာ်လီၤ နဘၣ်ဖီၣ်စၢခဲလၢာ် စၢခဲလၢာ်, ခဲအံၤသီခါတဲဝဲဝံၤလံ အသီခါတပၢ်တဲဝဲမး ကီၢ်ပယီၤကမျၢၢ်သ့ၣ်တဖၣ်န့ၣ်နီၤ ပှၤကီၢ်သူလ့ၤဖိကမျၢၢ်သ့ၣ်တဖၣ်န့ၣ် ကါန့ၣ်ဘၣ်ဟးဒိးဝဲလၢအကလဲၣ် ကါလၢလီၤပှီၢ်လဲၤလဲၤလီၤ ကါလီၤပှီၢ်သံလီၤတမ့ၢ်ဧါ, ကီၢ်သူလ့ၤအဖိလၢ ပယီၤဖိန့ၣ် ဟးကဲအီၣ်တနၢ်ပၢ်ဃဲဃဲဃဲ မ့ၢ်ဧါ, ဘၣ်ဃးလၢ DKBA BGF PC KNU အကါတဖၣ်န့ၣ် လၢအဂ့ၤကၢ်မး တဲဝဲန့ၣ် လၢအဂ့ၤကၢ်ဒီး ဒီးသီခါတပၢ်တဲအါန့ၣ်ဘၣ်လီၤမး, မ့ၢ်ဧါ တလီၤဆီဒီးပှၤတမျူးပှၤတမျးခိၣ်ပၢ်အံၤ ဒိးဘၣ်ကါဒီး လၢနကပှၤကဲကမျၢၢ်ဒီး နကအီၣ်ဘၣ်မ့ၤဂီၢ်န့ၣ် တနီၤနီၤပှၤဝ့ၢ်တကူၣ်ဧါ, ပယီၤလၢဝ့ၢ်တကူၣ်မးတအီၣ်ဘၣ်မ့ၤဘၣ်, အီၣ်မ့ၤထံယါန့ၣ်အိၣ်နီၤဒဲး, အီၣ်ဘၣ်မ့ၤထံလီၤ. အီၣ်ဘၣ်မ့ၤထံလီၤလၢဂီၢ်ဒီး ကညီဒီကလုာ်အကရၢလီၤဖးကရၢဖးဂီၢ်ဒီး ဆဲးဃံသးလၢကူလၢကါလဲၤလိာ်လဲၤပျၢ်ကနၤဘၣ်. မ့ၢ်တဲတၢ်တၢ်ပှၤကညီဖးအီၣ်ဟုၣ်တၢ်အီၣ်ဟုၣ်သ့ၣ်အီၣ်ဟုၣ်ဝၣ်, တၢ်တဖၣ်န့ၣ်ကီၢ်ပယီၤဒီး ကီၢ်ပယီၤသ့ၣ်ကီၢ်ပယီၤဝၣ်ဟးအီၣ်ဟုၣ်တၢ်, အီၣ်ဟုၣ်တၢ်ကဘျီယါလီၤ. လၢန့ၣ်ပယီၤကမျၢၢ်ဖိဖၣ်န့ၣ် တအီၣ်ဘၣ်မ့ၤလၢၤဘၣ်, အီၣ်ဘၣ်က့ၤမ့ၤထံယါန့ၣ်အိၣ်နီၤဒဲး, မ့ၢ်လၢ democracy တအိၣ်ဘၣ်အဃိန့ၣ်, ပှၤအီၣ်ဘၣ်တၢ်ထဲပှၤဖီၣ်စုကဝဲၤလီၤ. နမ့ၢ်တဖီၣ်စုကဝဲၤဘၣ် နအီၣ်ဘၣ်ဘၣ်, နဘၣ်ဖီၣ်စုကဝဲၤန့ၣ်, မၤလိာ်သးန့ၣ် ခးလိာ်သးန့ၣ်, ကဲပယီၤကဲထီၣ်စးလဲဘျီဘျီ, မ့ၢ်အီၤလဲၤကဲစးလဲဘျီ, KNU ကဲထီၣ်စးလဲဘျီဘျီ, ဘျီဒီးတဲဝဲအဖိန့ၣ်, အဝဲ တီကၢ်သူဟဲလံ, ကီၢ်သူလ့ၤဟဲလီၤလံ ဘၣ်လူၤခးထံၣ်တဲဝဲဒၣ်, အဝဲ အဖိဒွးဒၣ်အမ့ၢ်မ့ၢ်တၢ်ယပၢ်လဲၤခးကီၢ်သူလ့ၤတဲဝဲဒၣ်, ပယီၤကဲထီၣ်စးလဲလံန့ၣ်, လၢကီၢ်သူလ့ၤတပၤဒီးတဲဝဲ ပၢ်ကလဲၤခးပယီၤထံၣ်, ပယီၤဝဲဟဲမၤနၢၤပှၤဟဲယီၢ်တံၢ်ပှၤယါလီၤနီၤ, ဒီးအဖိဘၣ်ဒီးဒွးဒၣ်အံၤ ယပၢ်ဂၤဒုးကလဲၤခးပယီၤမ့ၢ် မ့ၢ်ပှၤပိာ်ကျိၤမ့ၢ်တဲဝဲ, တၢ်တဘၣ်ဃးဘၣ် မ့ၢ်အီၤလဲၤပှၤကညီဘၣ်တၢ်ပှၤပျုၢ်ဒ်သိးသိးလီၤ. အမၤဒ်သိးဒီးက မၤဂ့ၤမၤဝါသးလၢဖိမဲာ်ညါတၢ်လီၤ တမ့ၢ်လၢထဲန့ၣ်တဘၣ်, မၤအီၣ်ဆၣ်, ဟးဃုအီၣ်လံၣ်အီၣ်ဆၣ်လဲၤလဲၤလီၤ တၢ်ကန့ၣ်လီၤမး. ယတဲလီၤတဘူၣ်ဘၣ်မတၤလီၤ. ကီၢ်သူလ့ၤကါန့ၣ် လၢညါပှၤဃ့ဒီးတန့ၢ်ဘၣ်, ပှၤသုးဖိအတဲဃ့ဒီးတန့ၢ်ဘၣ် ဒွဲၣ်ထီၣ်ကီၢ်သူလ့ၤကါမးအိၣ်ဒံးဒီး, အန့ၣ် ပှၤကညီဖိလီၤ ကဒဲကဒဲဒွဲၣ်ထီၣ်ယၤန့ၣ် ကနၣ်ဘၣ်တ့ၢ်အီၤ, ဒွဲၣ်ထီၣ်က့ၤလၢကီၢ်သူလ့ၤကါမတၤအိၣ်ဒံး အဃိန့ၣ် ကညီလီၤ တၢ်ထဲသိးတုၤသိးတအိၣ်ဝဲ ကီၢ်သူလ့ၤ ကီၢ်သူလ့ၤ အံၤခိၣ်နၢ်တဖၣ်န့ၣ် ဒိးတဲကါ, ကဲကီၢ်သူလ့ၤနီၤ အဒိးကါ မ့ၢ်ကမျၢၢ်ဂီၢ် မၤထီၣ်န့ၢ်အီၤ ကါဖးထီ ဘၣ်စကါမတၤတခိၣ်ခိၣ်မး, ပှၤဒိးတဘျီန့ၣ် အဂၤ 50 50 န့ၣ် ဒုးဒိးဝဲအီၤ ကီၢ်သူလ့ၤအကါ ဒုးဒိးပှၤကမျၢၢ် လဲၤကါဖိမတၤဖိဒုးဒိး ပှၤမ့ၢ်ဃ့ဝဲ တတီၤန့ၣ်မ့ၢ်နီၤ, ကဲအဒိတၢ်လီၤ မၠၣ်ဝတံၤတုၤလီၤလၢကီးတရံးန့ၣ် ပှၤဃ့လၢ အဝဲဒၣ် ပှၤဒိးယိယိန့ၣ်တဂၤန့ၣ် 3000, ကဲကီၢ်သူလ့ၤအကါခဲအံၤန့ၣ် ပှၤကီၢ်သူလ့ၤဖိကဒိးဝဲဒၣ် တဂၤန့ၣ် 253 ပီၢ်ဝဲယဲန့ၣ်, ဘၣ်ဟ့ၣ်ဝဲဖုမ့ၢ်ဘၣ်စဲးဖိမးယဲန့ၣ်, ကီၢ်သူလ့ၤမၤဘၣ် အကါအိၣ်ခိၣ်ခိၣ်ယၢ်, ကီၢ်သူလ့ၤကါဖးထီညါန့ၣ်အိၣ်ခိၣ်ယၢ် လၢကဆှၢဒၣ်န့ၣ်, တအိၣ်နီတမံၤ အအိၣ်ဝဲဒၣ်လၢအကါပျုၢ်ကါဖဲဒိးဝဲခံဂၤသၢဂၤဂီၢ်ယဲန့ၣ်န့ၣ်, ကမၤစၢၤကမျၢၢ်အိၣ်ဧါ, အခါအံၤ ပဝဲတဲလၢကီၢ်ချၢအံၤန့ၣ် ပှၤအိၣ်ပ့ၤစ့ရၣ်န့ၣ် ပှၤဂၤမ့ၢ်ဘၣ်ဟ့ၣ်ဝဲတနံၤ 16 ဘးန့ၣ်, ပှၤပ့ၤစ့န့ၣ် ပှၤဟ့ၣ်ဝဲဒၣ်တနံၤ 2 ဘးပၢလီၤ. ပ့ၤစ့န့ၣ် 2 ဘးပၢလီၤ. ခဲအံၤန့ၣ် ဒ်သိးကီၢ်သူလ့ၤန့ၣ် မ့မ့ၢ်လၢပှၤစုသူခီၣ်ကၢ်ပှၤကဲသုးရၣ်န့ၣ် ဟးဒိးကါန့ၣ် ဘၣ်တဘၣ်န့ၣ် တနံၤ 2 ဘးပၢ မ့ၢ်န့ၣ် free နၤကၠိလီၤ ဘၣ်မၤယဲန့ၣ်, ဘၣ်ဟ့ၣ် free လီၤ. ကီၢ်သူလ့ၤန့ၣ် ပှၤထံၣ်ဝဲပလံ ကီၢ်သူလ့ၤန့ၣ်, ကီၢ်သူလ့ၤပှၤဒိးဘၣ်ထဲကါလီၤ ကရၢလီၤဖးဒိးထဲကါလီၤန့ၣ် ပှၤဝ့ၢ်တကူၣ်ပယီၤဖိမတၤဖိန့ၣ်ဧါ, ပှံၢ်ထီၣ်တၢ်တကဲတကိးလၢၤဘၣ်လံ, ထဲန BGF န့ၣ် DKBA န့ၣ်, က့ၤလီၤန့ၣ် ပယီၤသုးဘၣ်န့ၣ် ပှံၢ်ထီၣ်တၢ်လံ ပယီၤတဲအီၤ, ကၢ်လီၤ, DKBA ဟဲက့ၤလီၢ်ခံဒီး ဒိးဘၣ်ကါဂ့ၤဒၣ်လဲာ်, ခ့ညိၣ်အမ့ၢ်အီၤလဲၤတဲဝဲ, အဒိးဒၣ်ပာ်စၢၤ တဲဝဲ မုၢ်ဃိတနံၤန့ၣ် အကဲထီၣ်ပတၢ်ခဲလၢာ်လီၤန့ၣ်, အကမ့ၢ်တဟီ, န DKBA အကါဘၣ်န့ၣ် မၤကၢ်လီၤ မၤဝံၤမၤဝီ ကဲထီၣ်လၢ BGF, BGF ဘျီန့ၣ်, တၢ်လၢ BGF အကါန့ၣ် ပယီၤကါလီၤ. အခီၣ်တဂၤန့ၣ် ဘၣ်သီခါအကါမ့ၢ်ဧါ, အဝဲ DKBA အကါမ့ၢ်ဧါ, နကဲ DKBA ဒီး DKBA ဘၣ်သီခါသုးမုၢ်ဒိၣ်အကါလီၤ. နမ့ၢ်ဆ့နသးဆူ BGF န့ၣ် သုးခိးကီၢ်ဆၢန့ၣ်, ဘၣ်သီခါအကါန့ၣ် ကဲထီၣ်က့ၤဝဲဆူ ပယီၤအကါလီၤ. ကဲထီၣ်က့ၤလၢပယီၤအကါ အဃိန့ၣ် ပဘၣ်သ့ၣ်ညါ အဃိန့ၣ် နမ့ၢ်ကဲဘၣ်သီခါန့ၣ် ကဲထီၣ်ဘၣ်သီခါသုး, နကါဒီးကအိၣ်ဖဲနစုပူၤန့ၣ်, နကစၢ်မ့ၢ်ကဲထီၣ်လၢပယီၤ အဝဲသုးခိးကီၢ်ဆၢဘျီန့ၣ် နကါဒီးအဝဲန့ၣ် BGF အကါလီၤ. အဝဲန့ၣ်ကဲဝဲဒၣ်ပယီၤအကါသွါန့ၣ်, မ့ၢ်လီၤန့ၣ် အဃိန့ၣ် ပှၤဒုးကဲထီၣ်ဝဲပှၤကညီဖိဆူပယီၤ, ကညီဖိကဲထီၣ်ဝဲဘၣ်သီခါသုးမုၢ်ဒိၣ်, ဘၣ်သီခါသုးမုၢ်ဒိၣ်ဝံၤန့ၣ် ကဲထီၣ်ဝဲဆူ အဝဲဒၣ် အဝဲသုးခိးကီၢ်ဆၢ, သုးခိးကီၢ်ဆၢဝံၤဆူန့ၣ်ပယီၤ, တကးဘၣ်န့ၣ်ခါန့ၣ် KNU ခဲလၢာ်န့ၣ် ကဲထီၣ်ပယီၤခဲလၢာ်သ့လံ. အကလုၢ်န့ၣ်တဲဝဲဒ် ကမၤဃူမၤဖိးသး ဒီးကဲထီၣ် federal အဃိန့ၣ် တမံၤဂ့ၤတမံၤဂ့ၤန့ၣ် တၢ်ကတိၤလၢခံကတၢၢ်န့ၣ် ထံဖိကျိန့ၣ် ကအိၣ်ဝဲဒၣ်အါဘိလီၤ. က့ၤယွၤလီၤဖှိၣ်ဝဲဆူပီၣ်လဲၣ်ပူၤလီၤအသိးန့ၣ် DKBA န့ၣ် BGF PC မ့ၢ်ဂ့ၤ ကရၢမိၢ်ပှၢ်မ့ၢ်ဂ့ၤန့ၣ် အဝဲကက့ၤလီၤဖှိၣ်ဝဲဆူ ပယီၤအိၣ်န့ၣ် လီၤတံၢ်လီၤဆဲးဒၣ်ဘၣ်. နကဲထံဖိကျိန့ၣ် နမ့ၢ်တယွၤလီၤလၢပီၣ်လဲၣ်ပူၤဘၣ်န့ၣ် နကလဲၤယွၤထီၣ်ဖဲလဲၣ်. တယွၤလီၤပီၣ်လဲၣ်ပူၤဘၣ်, ထံဖိကျိမ့ၢ်တယွၤပီၣ်လဲၣ်ပူၤဘၣ်န့ၣ် အကလဲၤယွၤထီၣ်, အကလဲၤစံၣ်ထီၣ်ကျဲဖဲလဲၣ်. ယတဲဖဲန့ၣ်လီၤ. ဆဲးဃံသုသးနီတဂၤတဂ့ၤ. သုကဆဲးဃံထီၣ်သုကူသုကါမတၤသ့ၣ်တဖၣ်န့ၣ် ဘါသီခါကါ, ဘါသီခါသုးမုၢ်ဒိၣ်, ဘါသီခါအဟံၣ်, ဘါသီခါကါ, အဝဲဒၣ် ပှၤခရံာ်ဖိအမတၤဒ်လဲၣ် ပှၤ KNU ကါသ့ၣ်တဖၣ်န့ၣ် မုၢ်ဃိတနံၤန့ၣ် ပှၤကဆီတလဲဆူ ကညီဘျီန့ၣ် NCA ဆူဝဲဒၣ်ဆူပယီၤ အဝဲတဖိၣ်ဃီဒီးပယီၤန့ၣ် ဖဲန့ၣ်လီၤ. ကဘၣ်လဲၤဖဲန့ၣ်ဒီး သုမ့ၢ်တလဲၤဖဲန့ၣ်ဘၣ်န့ၣ် သုကဘၣ်အိၣ်ဆၢထၢၣ်ဝဲ အအိၣ်ဒီးအဟိအကၠီကၠၢ်နးနး, တက့ၤအိၣ်လၢပယီၤကျါဘၣ်န့ၣ် ဘၣ်အိၣ်မူနီၤ. အခါအံၤဒီးတၢ် နသုတဖၣ်န့ၣ်ဒၣ်သုတပိာ်ကျိၤပိာ်ကျဲဒီး သုဟးအီၣ်ဟုၣ်တၢ်, သုဟးအီၣ်ဟုၣ်သ့ၣ်ဖိဝၣ်ဖိကၠၢ်န့ၣ်ဒီး သုမၤနၢၤကမျၢၢ်ဒီး ကမျၢၢ်ဘၣ်ဒိးကါဃးသံဒီး သုဝဲသုဟးဒိးကါထဲအဂ့ၤဒုး မ့ၢ်ဝဲန့ၣ်ဒုး ပယီၤမ့ၢ်တတီၢ်သံသုဘၣ်ဒုးဒီး ကမျၢၢ်ဒုးကယါသုဘျီတခီ. အဃိန့ၣ် ကူၣ်အီၣ်ဆၣ်လၢ ခးပိၢ်ကျိအကူၣ်အီၣ်ဆၣ်တမျိုး, ဖီၣ်စုကဝဲၤဒီးကူၣ်အီၣ်ဆၣ်တမျိုး, လံၣ်အီၣ်ဆၣ်အမျိုးတဖၣ်အမျိုး, တဲလၢကခးပယီၤဘျီဘျီ ကခးပှၤကညီဘျီဘျီ ဟဲထီၣ်ခးပှၤကညီဒီး DKBA န့ၣ် ကခးပှၤကညီလီၤ တဲဝဲကဲထီၣ်စးလဲး, ကဲထီၣ်စးလဲးဘျီဘျီ, ကညီဒီကလုာ်ကလဲၤခးဘျီ ကဲထီၣ်စးလဲး, လံၣ်အီၣ်ဆၣ်တဖှဲးန့ၣ်လီၤ. ပှဲၤလီၤ တဂီၤညါကတဲညီပှဲၤလီၤ. ပဟဲထီၣ်လၢကီၢ်ချၢအံၤန့ၣ် လၢကီၤလၤဝါဃိဧါ ကီၢ်သူလ့ၤဃိဧါ, သုမ့ၢ်တဲလၢကီၢ်သူလ့ၤအဃိဒီးသ့, တသ့ဘၣ်သ့ကဲလီၤ. ပှၤကဟဲကီၢ်ချၢန့ၣ် ကီၢ်သူလ့ၤတအဲၣ်ဘၣ်. ကီၤလၤဝါတဲအီၤတုၤလၢ နဖိနလံၤတဖၣ်န့ၣ် လုၢ်အီၣ်ကကဲအါမးန့ၣ် ကီၢ်သူလ့ၤပစဲလီၤက့ၤမံၤ, ပျၢ်လဲၤကွံာ်ဝဲဒၣ်. မ့ၢ်လၢလုၢ်အီၣ်က့ၤအဖိတဖၣ်န့ၣ် ကဲလၢၤဘၣ်အဃိန့ၣ် ပျၢ်ဝဲဒၣ်လီၤ. သ့ၣ်ညါအဖိတဖၣ်န့ၣ် မ့ၢ်ကဲဒိၣ်ကဲထီထီၣ်ဘျီန့ၣ် အဝဲသ့ၣ်န့ၣ် ကဲထီၣ်က့ၤခိၣ်နၢ်ကီၢ်သူလ့ၤခိၣ်နၢ်တသ့လၢၤဘၣ်. တကျၢၤပျုၤကျၢၤဆူဝဲဘၣ်အဃိန့ၣ်, ပှၤမ့ၢ်ထီၣ်လၢကီၢ်ချၢဘျီန့ၣ် ပှၤကကျၢၤထီၣ်သ့ဒိၣ်န့ၢ်အီၤအဃိန့ၣ် ပျၢ်လဲၤဝဲတဘူၣ်ဘၣ်. အဝဲန့ၣ် အလီၤတံၢ်လီၤ ယတဲသုန့ၣ်, အခါန့ၣ် ကီၢ်ပူၤတဖၣ်မး ကမျၢၢ်ခိၣ်နၢ်တဲတၢ်တဘူၣ်နီတဂၤဒီး, ပှၤတဲတၢ်ဘူၣ်အိၣ်ဒၣ်လၢကီၢ်ချၢလဲၤလဲၤဒီးခါ နကဘၣ်, အဃိန့ၣ် မ့ၢ်တပျၢ်ထီၣ်ပှၤကီၢ်ချၢဘၣ်န့ၣ် ကဘၣ်လီၤဒိသံခဲလၢာ်ကယီလီၤတၢ်ဝဲန့ၣ် တနံၤညါပှဲၤလီၤ.